အိၣ်ဆူၣ်အိၣ်ချ့ကိးဂၤဒဲး မိၢ်ပၢ်သရၣ်သမါ ဒီပုၢ်ဝဲၢ်ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel တနံၤညါအံၤလၢအမ့ၢ်ဝဲဒၣ်လါအ့ဖြ့ၣ် 17 သီ 2023 ပကဟဲ update နီၢ်သးတၢ်ကစီၣ်ပူၤကွံာ်တသီခံသီ update သး ဘၣ်ဃးဒီးထံဂုၤကီၢ်ဂၤတၢ်ကစီၣ်လၢယတဲညီနုၢ်အီၤ သ့ၣ်တဖၣ်န့ၣ်နီၤ. အဝဲတၢ်ကစီၣ်တနံၤညါ ပကတဲအီၤဝဲဒၣ်ခံထံၣ် ဘၣ်ဃးဒီး Russia Ukraine တၢ်ကစီၣ်တၢ်ပိာ်ထွဲဒီးအဂၤတထံၣ်န့ၣ် ဘၣ်ဃးဝဲဒၣ်ဒီး အဝဲ ယဲၢ်တရူးနီၤ. ဒီး original တၢ်ကစီၣ်အလံာ်သ့ၣ်တဖၣ်န့ၣ် ယပာ်လီၤဝဲဒၣ်ဖဲ YouTube တဘၢၣ်ဖီလာ်န့ၣ် လဲၤကွၢ်ဝဲဒၣ်သ့န့ၣ်လီၤ. ဒီးပကဒုးဒဲးနီၢ်သးတၢ်ဂီၤမူဒ်ညီနုၢ်အသိးန့ၣ်လီၤနီၤ. ကွၢ်ဝဲဒၣ်ဖဲအံၤ တၢ်ဒုးလၢ Russia ဒီး Ukraine န့ၣ်နီၤ အိၣ်ဝဲဒၣ် 418 သီနီၤ. 418 သီဒီးနုာ်လီၤဝဲဒၣ်ဆူ 14 လါလံနီၤ, တနံၣ်ဒီးခံလါပူၤလံ. ဒီးတၢ်ဒုးန့ၣ်တဝံၤဒံးဘၣ် ဒီးတၢ်ဒုးန့ၣ်ဆူၣ်ဒိၣ်မးန့ၣ်လီၤ. ဆူၣ်လၢတၢ်လီၢ်လီၤဆီဒၣ်တၢ်ဒ်သိးပတဲန့ၣ် တဘျုးတီၤဖဲဝ့ၢ်ဘါမူနီၤ. ဒီး Russia အသုး Wagner နီၤ တဲဝဲဒၣ်လၢ မၤန့ၢ်အါထီၣ်ဝဲဒၣ် ထီၣ်န့ၢ်အါဝဲဒၣ်တၢ်လီၢ် သ့အါထီၣ်ဝဲဒၣ်တၢ်လီၢ်လၢဘၣ်မူန့ၣ် လၢမုၢ် လၢကလံၤထံးဒီးလၢမုၢ်နုာ်တခီပၤန့ၣ်လီၤ. တဲဝဲဒၣ်ဒ်န့ၣ်န့ၣ် ဒီးဘၣ်ဆၣ်သနာ်က့နီၤ Ukraine သုးဝဲဒၣ်တဲဝဲဒၣ်လၢအဝဲသ့ၣ်န့ၣ် ဂုာ်ကျဲးစၢးထိန်းဝဲဒၣ် ဝ့ၢ်တဖျၢၣ်န့ၣ်လီၤ. Russia တဲဝဲဒၣ်လၢ ဒ်လဲၣ်ဂ့ၤဒ်လဲၣ်ဂ့ၤမ့ၢ်နီၤ အဝဲဒၣ်ဝ့ၢ်တဖျၢၣ်န့ၣ် ပကဘၣ်ထီၣ်တုၤလၢအန့ၢ်ခဲလၢာ် ဒီးဒ်သိးလၢပကဆဲးလဲၤဝဲဒၣ်ဆူဝ့ၢ်ဂၤဆူမဲာ်ညါကန့ၢ်အဂီၢ်န့ၣ်လီၤ. ဒ်သိးပတဲန့ၣ် တၢ်လၢဝ့ၢ်ဘါမူန့ၣ် မ့ၢ်ဝဲဒၣ် gate တခါလၢကလဲၤခီဖျိဝဲဒၣ် ကလဲၤထီၣ်ဝဲဒၣ်ဆူဝ့ၢ်လၢအသီအဂီၢ်န့ၣ်လီၤ. အဝဲန့ၣ်လၢပနၢ်ဟူဘၣ်တၢ်ကစီၣ် ဒီးအဝဲဒၣ်အပူၤကွံာ်တနွံန့ၣ် ပနၢ်ဟူဘၣ် ပသ့ၣ်ညါလၢအမ့ၢ်ဝဲဒၣ် Easter နီၤ ဒီပုၢ်ဝဲၢ် တၢ်လၢ Easter န့ၣ် အကဲဝဲဒၣ်ကစၢ်ခရံာ်ဂဲၤဆၢထၢၣ်သမူထီၣ်အမုၢ်နံၤ ဒီးလီၤဆီဒၣ်တၢ်ဟီၣ်ခိၣ်ဒီဖျၢၣ်ထံကီၢ်တဘ့ၣ်တဘ့ၣ်ဂ့ၤ မ့ၢ်ဂ့ၤ တၢ်လီၢ်တီၤတီၤဂ့ၤလၢအမ့ၢ်ဝဲဒၣ်ပှၤလၢ အကဲဝဲဒၣ်ပကိးလိာ်သးလၢပှၤခရံာ်ဖိသ့ၣ်တဖၣ်န့ၣ် အါတက့ၢ်ပ celebrate ပမၤလၤကပီၤ မၤတၢ်သ့ၣ်နီၣ်ထီၣ်ကစၢ်ခရံာ် အဝဲ ဂဲၤဆၢထၢၣ်သမူထီၣ်မုၢ်နံၤမ့ၢ်နီၤ ဒ်န့ၣ်အသိးနီၤ လၢ Russia မ့ၢ်ဂ့ၤ လၢ Ukraine မ့ၢ်ဂ့ၤနီၤ အဝဲန့ၣ်မ့ၢ်ဝဲဒၣ်မုၢ်နံၤဖးဒိၣ်တနံၤနီၤ မုၢ်နံၤဖးဒိၣ်နံၤ ဒ်သိးပတဲန့ၣ် ပှၤခရံာ်ဖိနာ်က့န့ၣ် အိၣ်ဝဲဒၣ်အမျိုးမျိုးဒံး အိၣ်ဝဲဒၣ်အကလုာ်လုာ်နီၤ ဒ်သိးလၢ Russia န့ၣ် အဝဲသ့ၣ်ကိးဝဲဒၣ်လၢ Orthodox မ့ၢ်နီၤ Orthodox အဃိသတးန့ၣ် အဝဲသ့ၣ်မၤလၤကပီၤဝဲဒၣ် Easter Day ဒီးဖဲန့ၣ် Putin န့ၣ် လဲၤဝဲဒၣ်ဆူ Moscow နီၤ လၢအဝဲကၠိဘါယွၤဖးဒိၣ်တဖျၢၣ် ဒီးအဝဲဒီးအသရၣ်ဒိၣ်အမ့ၢ်အသီခါဟီမတၤလဲၣ်နီၤ ဖဲန့ၣ်ဘါတၢ် ဒီးမၤဝဲဒၣ်ကစၢ်ခရံာ်ဂဲၤဆၢထၢၣ်သမူထီၣ်အမုၢ်နံၤန့ၣ် ဒီးပှၤသဝီဖိသ့ၣ်တဖၣ်န့ၣ်လၢ တၢ်လီၢ်တကုၢ်ပီးပဲာ်မ့ၢ်နီၤ လၢကစၢ်ကၠိဘါယွၤဒၣ်ဝဲစုာ်စုာ်န့ၣ်လဲၤဝဲဒၣ် ဒီးဖဲန့ၣ်အဖၢမုၢ်န့ၣ်နီၤ လၢတၢ်လီၢ်တနီၤနီၤန့ၣ်နီၤ တၢ်မၤဝဲဒၣ် Easter Day အဆၢကတီၢ်လၢကၠိဘါယွၤအပူၤ အိၣ်ဝဲဒၣ်အဖၢမုၢ် ဒီးတၢ်လီၢ်တနီၤနီၤန့ၣ် အိၣ်ဝဲဒၣ်ဒ်န့ၣ်အဖီခိၣ်ဒီး ဘၣ်ဆၣ်သနာ်က့နီၤ ဖဲလၢတၢ်ထီၣ်ဝဲဒၣ်သရိာ် တၢ်မၤဝဲဒၣ်တၢ်သ့ၣ်နီၣ်ထီၣ် Easter Day အဖၢမုၢ်န့ၣ် Russia န့ၣ် တၢၤလီၤဝဲဒၣ်ကျိဖးဒိၣ်နီၤ ကျိဖးဒိၣ်လၢအဝဲဝ့ၢ်ခံ ဝ့ၢ်တဖျၢၣ်မ့ၢ်နီၤ ဝ့ၢ်တဖျၢၣ်လၢကိးဝဲဒၣ် Komichska လၢအမ့ၢ်ဝဲဒၣ် Ukraine ကီၢ်တၢ်ဒုးန့ၣ်ဖဲန့ၣ်နီၤ ဘၣ်ဟးဂီၤစ့ၢ်ကီးဝဲဒၣ် ကၠိဘါယွၤတဖျၢၣ်န့ၣ်လီၤ. ဒီးဘၣ်ဃးလၢ Orthodox တၢ်ဘူၣ်တၢ်ဘါဒီးအဝဲဒၣ် Russia သ့ၣ်တဖၣ်န့ၣ်ဟီဒုန့ၣ်နီၤ မ့မ့ၢ်လၢ Russia ဟီဒုန့ၣ် တဲဝဲဒၣ်လၢဒ်လဲၣ်ဂ့ၤဒ်လဲၣ်ဂ့ၤနီၤ တဲဝဲဒၣ်ပဝဲဒၣ်ဒုး ခီပညီဘၣ်ဃးလၢ Orthodox ပဝဲဒၣ်ပှၤခရံာ်ဖိန့ၣ် Ukraine မ့ၢ်ဂ့ၤ Russia မ့ၢ်ဂ့ၤ Belarus မ့ၢ်ဂ့ၤနီၤ ပကဘၣ်မ့ၢ်ဝဲဒၣ်တၢ်တမံၤဃီန့ၣ်လီၤ. ဘၣ်ဆၣ်သနာ်က့ မ့ၢ်လၢ Ukraine န့ၣ် အဝဲထုးဟးထီၣ်ကွံာ်အသးဖးယံာ်လံ ဒီးလီၤဆီဒၣ်တၢ်ကၠိဘါယွၤလၢအအိၣ်ဝဲဒၣ်လၢ Ukraine ကီၢ်ပူၤသ့ၣ်တဖၣ်န့ၣ်န့ၣ် အဝဲဒၣ် Russia တဲဝဲဒၣ်လၢမ့ၢ်ဝဲဒၣ်ဘၣ်ထွဲဘၣ်ဃးဝဲဒၣ်ဒီး Russia န့ၣ်လီၤ. ဘၣ်မနုၤဃိ တၢ်ဘူၣ်တၢ်ဘါ Orthodox န့ၣ် ဘၣ်ဃးဝဲဒၣ်ဒီး Russia Ukraine အဝဲဒၣ် Belarus ဘၣ်ဆၣ်သနာ်က့ ခီဖျိသးလၢ Ukraine န့ၣ် ထုးဟးထီၣ်ကွံာ်အသးတမၤဘၣ်ဃးသးဒီး Russia လၢၤဘၣ်အဃိသတးန့ၣ် ဒီးအဝဲဒၣ် Ukraine တဲဝဲဒၣ်လၢ အဝဲဒၣ် ကယဲၢ်မ့ၢ်ကၠိဘါယွၤလၢအအိၣ်ဝဲဒၣ်လၢ Ukraine သ့ၣ်တဖၣ်န့ၣ် ဘၣ်ထွဲဘၣ်ဃးဝဲဒၣ်ဒီး Russia န့ၣ်လီၤ. ဒီးဘၣ်ဆၣ်သနာ်က့ ဖဲမဟါကအုတနံၤ တၢ်ကစီၣ်ပာ်ဖျါဝဲဒၣ်အိၣ်ဘှံးနံၤအနံၤန့ၣ် အဝဲခးလီၤဝဲဒၣ်ကျိဖးဒိၣ်ခံဖျၢၣ် လၢအမ့ၢ်ဝဲဒၣ်ဝ့ၢ်တဖျၢၣ်လၢကိးဝဲဒၣ် Komichska ဖဲန့ၣ် ဒီးပှၤသဝီဖိဒုးဟးဂီၤ ခးကျိဖးဒိၣ်ခံဖျၢၣ်ဒီးကၠိဘါယွၤသ့ၣ်တဖၣ်ဟးဂီၤဝဲဒၣ် လီၤပှဲၤလီၤဃီၤလၢနီၤ. အဃိန့ၣ်ဒီးအဝဲတဲအါလိာ်သးဘၣ်ဃးဒီးကၠိဘါယွၤတဖျၢၣ်အံၤ ဒီး Ukraine တဲဝဲဒၣ်ကၠိဘါယွၤလၢအဝဲဒၣ် Russia ခးလီၤဝဲက့ၤက့ၤတဖျၢၣ်အံၤန့ၣ် မ့ၢ်ဝဲဒၣ်ကၠိဘါယွၤလၢအကဲဝဲဒၣ်အဘၣ်ထွဲဘၣ်ဃးဒီး Russia လီၤ. ကဲ Russia တၢ်လီၤဒီးအဃိန့ၣ် ကၢ်ခးဝဲကၢ်ကၠိဘါယွၤလီၤ. ဒီးဒ်န့ၣ်အသိး ဒ်သိးပတဲန့ၣ် အဝဲတၢ်သဘံၣ်သဘုၣ်ဘၣ်ဃးလၢ Orthodox တၢ်ဘူၣ်တၢ်ဘါခရံာ်ဖိတခါန့ၣ် အဝဲသ့ၣ်အိၣ်စ့ၢ်ကီးမ့ၢ်နီၤ တဂၤဒီးတဂၤ အဘၢၣ်စၢၤလၢ Russia ဒီး Ukraine န့ၣ် ဒီးလၢအဝဲလဲၤထီၣ် Putin ဒီးပှၤသဝီဖိသ့ၣ်တဖၣ်ထံဖိကီၢ်ဖိတနီၤနီၤ လဲၤမၤဝဲဒၣ် Easter Day အဖၢမုၢ်န့ၣ် အဝဲသ့ၣ်တနီၤနီၤန့ၣ် ထံၣ်ဝဲဒၣ်လၢကီၢ်မုၢ်နုာ်န့ၣ် ကီၢ်မုၢ်နုာ်န့ၣ် မ့ၢ်ဝဲဒၣ်တၢ်ခံမ့ၢ်နီၤ မ့ၢ်ဝဲဒၣ်တၢ်ခီၣ်ထံး မ့ၢ်ဒၣ်တၢ်ခီၣ်ထံးတၢ်ကမဲာ်လၢအဝဲစးထီၣ်ဝဲဒၣ်တၢ်ဒုးတၢ်ယၤ အဝဲတၢ်ဖ့ၣ်ဆၢလၢတၢ်လီၤဖးလၢ Ukraine ဒီး Russia န့ၣ်လီၤ. အဃိသတးန့ၣ်ဒီး အဝဲသ့ၣ်ပာ်ဒ့ၣ်ပာ်ကမၣ်ဝဲဒၣ်လၢ အန့ၣ်လဲၤထီၣ်ဝဲဒၣ် ခီပညီလဲၤထီၣ်ဝဲဒၣ်တၢ်မၤလၤ တမ့ၢ်ဘၣ်တၢ်မၤသ့ၣ်နီၣ်ဝဲဒၣ် Easter Day အဖၢမုၢ်န့ၣ်ဒီး ပာ်ဒ့ၣ်ပာ်ကမၣ်တၢ်ချုးဒံး ဒီးအဝဲပာ်ဒ့ၣ်ပာ်ကမၣ်ကီၢ်မုၢ်နုာ် ဒီးအဝဲသ့ၣ်တဲလီၤအသးလၢ Russia န့ၣ် မ့ၢ်ဝဲဒၣ်ပှၤလၢအစးထီၣ်တၢ်ဒုးမ့ၢ် ဘၣ်ဆၣ်သနာ်က့န့ၣ် Russia န့ၣ် ကဘၣ်မ့ၢ်ဝဲဒၣ်ပှၤလၢအနၢၤတၢ်ဒုးန့ၣ်လီၤ. တဘျီလၢ်လၢ်အဝဲသ့ၣ် မ့ၢ်မၤဝဲဒၣ်တၢ်မုၢ်နံၤဒိၣ်တခါခါန့ၣ် ထီဘိန့ၣ် အဝဲတဲဘၣ်ဃးလၢထံကီၢ်နီၤ အဝဲသ့ၣ်န့ၣ် အဝဲအိၣ်ဃူလီၤကစၢ်သးမ့ၢ်နီၤ အဝဲအဲၣ်လီၤကစၢ်သး အိၣ်ဃူလီၤကစၢ်သးအဃိန့ၣ် တဲဝဲဒၣ်လၢပကဘၣ် Russia ကဘၣ်မၤဝဲဒၣ်တၢ်နၢၤဝဲဒၣ်တၢ်ဒုးန့ၣ်လီၤ. အဒ်တခါနီၤ လၢပနၢ်ဟူဘၣ်ဒ်သိးပတဲန့ၣ် ခးလီၤဝဲဒၣ်ကၠိ အဝဲဒၣ်ကၠိဘါယွၤနီၤ ကၠိဘါယွၤတဖျၢၣ်န့ၣ် အလီၤပှီၤ မ့ၢ်အိၣ်ဒီးဖျဲၣ် တဘၣ်လၢၤဘၣ် ကၠိဘါယွၤတဖျၢၣ်န့ၣ် လီၤပှီၤလၢဘျီဒီး အဝဲဒၣ်ပကတဲကလဲၣ် ခီဖျိသးလၢ ဖဲဖဲန့ၣ် အဖၢမုၢ် Easter Day ဘၣ်လၢပှၤထံဖိကီၢ်ဖိသဝီဖိတနီၤနီၤ လဲၤထီၣ်ဘါတၢ်မ့ၢ်နီၤ ပှၤမၤမုၢ်နံၤဒိၣ်အဖီခိၣ်န့ၣ် ဘၣ်ဆၣ်န့ၣ် အဝဲခးလီၤတၢ်နီၤ ဒီးတကတီၢ်ဃီတဲဝဲဒၣ် တၢ်ကစီၣ်အိၣ်ဝဲဒၣ်လၢအတမုာ်ဘၣ်အဖီခိၣ်န့ၣ်ဒီး အိၣ်စ့ၢ်ကီးဝဲဒၣ်လၢအမုာ်စ့ၢ်ကီးနီၤ ဘၣ်မနုၤအဃိလဲၣ် တဲဝဲဒၣ် ပကကွၢ်ဝဲဒၣ်ဖဲဖဲအံၤနီၤ တၢ်ကစီၣ်ပာ်ဖျါဝဲဒၣ်အဝဲအံၤနီၤ frequency လၢအမ့ၢ်ဝဲဒၣ် Wagner သုးသူသူ အဝဲသုးသူသူတဒုအံၤန့ၣ် အကဲဝဲဒၣ် အဝဲဒၣ် frequency သုး Wagner သုးငါဒီး အဝဲသုးခိၣ်ဖးဒိၣ်နီၤ ပတဲတ့ၢ်မးလၢအကဲအခိၣ်ကတၢၢ်မ့ၢ်တၢ်ဂၤအံၤနီၤ အဝဲ frequency ခိၣ်လၢာ်လံၤဂၤအံၤ အဝဲ တဲဝဲဒၣ် တဲလီၤဝဲဒၣ်လၢခီပညီ ကဆီ exchange ဝဲဒၣ်သုးမ့ၢ်နီၤ အဝဲသ့ၣ် exchange ဝဲဒၣ်သုး Russia သုးဒီး အဝဲဒၣ် Ukraine သုးလၢ Russia သုးဒီး Ukraine သုးလၢတၢ်ဖီၣ်န့ၢ်အီၤန့ၣ်နီၤ ဖဲလၢအပူၤကွံာ် တနွံဖဲ Easter အဆၢကတီၢ်န့ၣ်နီၤ အဝဲဆီတလဲသုးကဲထီၣ်သးခံဘျီညါနီၤ တဘျီဘျီလၢအကယၤညါ တၢတဘျီန့ၣ် တဲဝဲဒၣ် အဝဲဒၣ် Ukraine သုးန့ၣ် 106 ဂၤဒီး အဝဲဒၣ် Ukraine သုး 106 ဂၤဒီး Russia သုးအဂၤ 100 ပတဲတ့ၢ်မးလၢပှၤထီၣ်ဖိဒ်သိးလၢသုးလဲၤဒုးတၢ်မ့ၢ်ဂ့ၤ သုးခိးကီၢ်ဆၢမ့ၢ်ဂ့ၤ ပှၤသဝီခိၣ်နၢ်မ့ၢ်ဂ့ၤ ကွၢ်လၢတၢ်ဖီၣ်န့ၢ်အီၤလၢ Russia မ့ၢ်ဂ့ၤ တၢ်ဖီၣ်န့ၢ်အီၤလၢ Ukraine မ့ၢ်ဂ့ၤ အဝဲကဲပကိးလၢပှၤဃိးဖိမ့ၢ်နီၤ ပှၤဃိးဖိသ့ၣ်တဖၣ်န့ၣ် တၢ်ဆီတလဲက့ၤအီၤ ကဲထီၣ်တၢတဝီ ဒီးလၢလီၢ်ခံတဝီန့ၣ်နီၤ လၢလီၢ်ခံတဝီန့ၣ် ဖဲမဟါတနံၤန့ၣ်နီၤ အကဲထီၣ်သးဒီးဖဲဖဲအံၤန့ၣ် သုကထံၣ်ဝဲဒၣ်နီၤ ဖဲန့ၣ် အဝဲဒၣ် Ukraine သုး 130 ဂၤ အဝဲဒၣ်ပျဲက့ၤဝဲဒၣ်ဆူအကစၢ်ထံဆၢကီၢ်လၢ အဝဲဒၣ်သုး Wagner မ့ၢ်နီၤ အဝဲန့ၣ်သုကွၢ်တၢ်အပူၤန့ၣ် သုး Wagner ပျဲလီၤက့ၤဝဲဒၣ် လဲၤက့ၤဝဲဒၣ် ဒီးမ့မ့ၢ်လၢ Russia သုးအီၤဒီးမ့ၢ်တၢ်ဟ့ၣ်က့ၤအီၤဆံးအါလဲၣ်တပာ်ဖျါဘၣ် အဝဲန့ၣ်မ့ၢ်ဝဲဒၣ်သုး Wagner ဒီးအဝဲဒၣ်မ့ၢ်ဝဲဒၣ် Easter မ့ၢ်နီၤ မ့ၢ်ဝဲဒၣ် Easter အဃိသတးဒီး မ့ၢ်မုၢ်နံၤဒိၣ် ဒီးအသးသ့ယ့ၣ်နီၤ အဝဲဒၣ် frequency လၢကဲဝဲဒၣ်သုး Wagner ခိၣ်လၢာ်လံၤမ့ၢ်ကအုတဂၤန့ၣ် အသးသ့ယ့ၣ်နီၤ တဲလီၤဝဲဒၣ် okay သုဝဲဒၣ် 130 ဂၤအံၤနီၤ Easter Day န့ၣ် တၢ်ကဘၣ်ပျၢ်က့ၤသုဒီးတၢ်ကဘၣ်ပျဲက့ၤသုန့ၣ်လီၤ. ဒီးပှၤသ့ၣ်တဖၣ်န့ၣ် ပာ်ဝဲဒၣ်ဒီး အဝဲဒ်သိးပတဲန့ၣ် အဝဲ ဒူသဝီခိၣ်နၢ်ပၢ်က့ၤ ပှၤလၢအဘၣ်ထုးဘၣ်ဃးတၢ်ဒုးတၢ်ယၤမ့ၢ်နီၤ ဒီးသုးလၢလဲၤခးတၢ်မ့ၢ်က့ၤ သုးခိးကီၢ်ဆၢမ့ၢ်က့ၤနီၤ ဘံၣ်ဘၢပၢ်က့ၤ ပာ်တဘျုးမျိုးညါနီၤ ပာ်ဒီးအသးပှၢ်ဒီးညါဘီၣ်နီၤ ဒီးအဝဲဆီတလဲဝဲဒၣ်သုးကဲထီၣ်ဝဲဒၣ်ဒီးဆှၢက့ၤဝဲဒၣ်ကီၢ်ဆၢ ဒီးဖဲလၢအဝဲက့ၤဝဲဒၣ်လၢကျဲအဆၢကတီၢ်န့ၣ်နီၤ အဝဲဒၣ် ဘၣ်တၢ်ခိးအီၤလၢ ဖဲအံၤမ့ၢ်နီၤ သုကွၢ်တၢ်ဂီၤပူၤ အဝဲန့ၣ် ပှၤကပျဲက့ၤလၢကီၢ်ဆၢန့ၣ် အဝဲဒၣ်သုး Wagner တဂၤ ဆၢထၢၣ်ဖီၣ်ဃာ်ဝဲဒၣ်ဒီး နီၣ်တယၢ်ဝါဝါတဘ့ၣ်နီၤ ခီပညီပျဲက့ၤဝဲဒၣ်သုးတဒူၣ်န့ၣ် ဒီးဆၢဂ့ၤဆၢဝါဝဲဒၣ်လၢ Happy Easter Day နီၤ ခီပညီ Happy Easter နီၤ ဘၣ်ဒီးတဲဝဲဒၣ်သးမုၢ်လၢ်ဝဲဒၣ်လၢ ပျဲက့ၤသုလံဒီး ခီပညီဆၢမုၢ်လၢ်လၢ သုတဟဲက့ၤကဒါက့ၤလၢၤတဂ့ၤမ့ၢ် ခီပညီ သုတလီၤလၢပစုပူၤအသီတဘျီလၢၤတဂ့ၤမ့ၢ်နီၤ ပပျၢ်က့ၤသုလံ သုက့ၤလံဒီးမ်သုတဟဲက့ၤ လီၤတဲာ်ဒီးလၢပစုပူၤအသီတဘျီတဂ့ၤနီၤ မၢလီၤထွဲဝဲခံနီၤ တဲဝဲဒၣ်လၢ Happy Easter နီၤ မ့ၢ်ကွၢ်တကပၤဒီးအသးဂ့ၤက့နီၤ မ့ၢ်ကွၢ်တကပၤဒီးအသးသ့က့မ့ၢ်နီၤ ဘၣ်လၢမုၢ်နံၤဒိၣ်မုၢ်နံၤထီဒီး အဝဲပျဲလီၤက့ၤပှၤထီၣ်ဖိတကယၤဘျဲၣ် အဝဲန့ၣ်ဒီးပတဲတ့ၢ်မးလၢအတမုာ်ဘၣ်န့ၣ် မ့ၢ်မုာ်ထီၣ်အီၤတစဲးဖိမ့ၢ်ထီၣ်တခါအံၤနီၤ နကနၣ်ဒီးအဝဲ လဲၤလဲၤပျဲက့ၤလီၤက့ၤဝဲသးဖဲမုၢ်နံၤဒိၣ်က့ မုၢ်နံၤဒိၣ်မ့ၢ်အိၣ်ဝဲကိးမုၢ်နံၤကိးမုၢ်နံၤဒီးပျဲလီၤပျဲက့ၤလီၤသး ထီၣ်ဖိသ့ၣ်တဖၣ်ဒီး ဘၣ်သ့ၣ်ဒီးကလီၤစှၤယ့နီၤ ဘၣ်ဆၣ်သနာ်က့တၢ်ဒုးဆူၣ်နီၤ တၢ်ဒုးန့ၣ်ဒုးလဲၤလူလီၤနီၤ မ့ၢ်ဘၣ်ပျဲက့ၤဂၤဒီးပျဲက့ၤလီၤ ဒုးဒီးဒုးလီၤနီၤ အဃိန့ၣ် ဒုးအီၤဒီးလီၢ်ကီၢ်တၢ်လီၢ်မ့ၢ်နီၤ အနီၢ်ကီၢ်န့ၣ်လီၢ်ကီၢ်ပှၤကညီဘၣ် တမ့ၢ်လၢလီၢ်ကီၢ် Ukraine သုးဘၣ် လီၢ်ကီၢ်ဟီၣ်ခိၣ် အဃိန့ၣ် အဝဲဒုးဒၣ်လၢကန့ၢ်ဟီၣ်ခိၣ် ဒီးဖီၣ်န့ၢ်ဝဲတရၢန့ၣ်ဟီဒီးပျဲက့ၤဝဲနီၤ အဝဲန့ၣ်န့ၣ် တၢ်ကစီၣ်ပာ်ဖျါအသးဖဲမဟါကအု Easter အဆၢကတီၢ်တၢ်ကဲထီၣ်သးနီၤ အဝဲဒၣ်ထီၣ်သရိာ်တနီၤထီၣ်ခးလီၤကျိဖးဒိၣ်တနီၤခးလီၤ ဒီးဖဲန့ၣ် အဝဲထံဖိကီၢ်ဖိသ့ၣ်တဖၣ် မ့ၢ်ဝဲလဲၣ် သုးသ့ၣ်တဖၣ်န့ၣ် အဝဲက့ၤဒီး ထံၣ်ဘၣ်က့ၤဒီးအ family က့ၤယီၢ်လီၤဘၣ်က့ၤကစၢ်ဟီၣ်ခိၣ် အလၤနမ့ၢ်ဟးထီၣ်ဘၣ်လၢ Russia အထီၣ်ပူၤန့ၣ် နဘၣ်ပြူကလၤဖးဒိၣ်ညါနီၤ နဘၣ်တဲလၢနလၢကံ အဝဲဒၣ်တပျဲဟးထီၣ်ပှၤညီညီညီဘၣ် Russia နမ့ၢ်ဖီၣ်န့ၢ်နၤန့ၣ်နီၤ လီၤဆီဒၣ်ပှၤလၢအမၤတၢ်ကစီၣ်ဖိ journalist တဖၣ်န့ၣ် နမုၢ်လၢ်လၢပှၤမ့ၢ်ဖီၣ်နၤန့ၣ် မုၢ်လၢ်လၢပှၤကပျဲက့ၤနၤ နလီၤလၢထီၣ်ပူၤန့ၣ် နလီၤလၢထီၣ်ပူၤန့ၣ် လီၤဆီဒၣ်ပှၤမၤတၢ်ကစီၣ်နီၤ ပှၤမၤတၢ်ကစီၣ်မ့ၢ်ဂ့ၤ ပှၤ journalist မ့ၢ်ဂ့ၤနီၤ အဝဲတၢ်မဲာ်ချံသ့ၣ်တဖၣ်န့ၣ် မ့ၢ် Russia မ့ၢ်ဖီၣ်န့ၢ်နၤပျးနၤန့ၣ် တၢ်မ့ၢ်ထီၣ်ပူၤန့ၣ် 25 နံၣ်န့ၣ် စံၣ်တပူၤဘၣ် ဒီးသုးတရၢအီၤဒီးတၢ်ပျဲက့ၤအီၤန့ၣ် ဘၣ်တဲလၢအလၢကံလီၤမ့ၢ်နီၤ တၢ်ဆိၣ်ဂ့ၤဆိၣ်ဝါဘၣ်အဖးဒိၣ်အဃိဒီး အဝဲသ့ၣ်တဖၣ်ဟဲက့ၤတုၤဒီးသူၣ်ခုသးခုဒိၣ်မး ဒီးအဝဲဖဲဖဲန့ၣ် Zelenskyy ဆၢထၢၣ်တဲဒၣ်ဘၣ်ဃးဒီးအဝဲဒၣ်အပြဿနာလၢပတဲမး အကိးဝဲဒၣ် Orthodox နီၤ ကၠိဘါယွၤသ့ၣ်တဖၣ်အိၣ်ဝဲဒၣ်လၢ Ukraine ပူၤတဖျၢၣ်ဘၣ်တဖျၢၣ်စုာ်စုာ်န့ၣ်နီၤ အဝဲဒၣ် Russia တဲဝဲလၢတၢ်ဘၣ်ဃးဝဲဒၣ်သးခုလၢလီၤ ဘၣ်မနုၤအဝဲသ့ၣ်တၢ်စူၢ်တၢ်နာ်ဒီးကိးဝဲဒၣ်လၢ အဝဲ Christian Orthodox နီၤ တခါ လၢပနၢ်ဟူဘၣ် ဘီဒ်န့ၣ် ပကလဲၤဝဲဒၣ်ဆူအဝဲ တၢ်ကစီၣ်လၢ အဝဲဒၣ် France နီၤ France ကီၢ်ခိၣ်ဒီး Ukraine, France အကီၢ်ခိၣ် Macron န့ၣ် ဖဲလၢအဝဲလဲၤမဟါကအု လဲၤထံၣ်လိာ်သးဒီးတရူးဝံၤအလီၢ်ခံ ဟဲက့ၤဘျီတနံၤညါန့ၣ် အဝဲထံၣ်လိာ်သးဒီး Ukraine အကီၢ်ခိၣ် Zelensky ဘျီဒုးတဲသကိးတၢ်နီၤ အဝဲတဲသကိးတၢ်တပာ်ဖျါဝဲလၢ detail ခဲလၢာ်ဘၣ် ဘၣ်ဆၣ်သနာ်က့န့ၣ် အတဲသကိးတၢ်န့ၣ် ဖျါသးဒ်သိးလၢအဝဲဒၣ် Macron နီၤ France အကီၢ်ခိၣ်န့ၣ် French အကီၢ်ခိၣ်န့ၣ်နီၤ အဝဲဟ့ၣ်ဂံၢ်ဟ့ၣ်ဘါဒီး ကတိၤဟ့ၣ်ဂံၢ်ဘါဒီး အဝဲ ကတိၤထီဒါဝဲဒၣ်ပှၤလၢအမၤတၢ်ကမၣ်ခဲကဲ ဒ်သိးလၢပှၤလၢအဟဲဒုးဝဲဒၣ် Ukraine ခဲကဲ ဒ်သိးပတဲတ့ၢ်မး Russia မ့ၢ်နီၤ ပှၤလၢအဟဲဒုးတၢ်ဒီးဟဲမၤသံမၤဝီ ဟဲခးတၢ်သ့ၣ်တဖၣ်န့ၣ်နီၤ အဝဲသ့ၣ်တဖၣ်န့ၣ် ကဘၣ်လီၤက့ၤအပှ့ၤနီၤ ကဘၣ်တၢ်စံၣ်ညီၣ်အီၤ ကဘၣ်တၢ်ဟ့ၣ်အရ့နီၤ ဒ်လဲၣ်ဒ်လဲၣ် မ့မ့ၢ်လၢ Ukraine န့ၣ် ပကမၤစၢၤအီၤလၢအဝဲသ့ၣ်တုၤဝဲဒၣ်တၢ်မၤနၢၤတစုန့ၣ်လီၤ. အဝဲန့ၣ်တဘၣ်ဃးဝဲဒၣ်လၢတရူးအတၢ်ဂ့ၢ်ဘၣ် အဝဲဟဲက့ၤအီၤဒီး ဟဲက့ၤတဲသကိးဝဲဒၣ်ဒီး Zelensky ဘၣ်ဃးလၢဒ်လဲၣ်ဒ်လဲၣ်န့ၣ် အခီပညီ အတၢ်ပာ်သးလၢ Ukraine ဖီခိၣ်တဆီတလဲဘၣ်နီၤ မ့ၢ်တၢ်ဒ်လီၢ်လီၢ်လီၤ. ဒီးတမံၤဃီကတိၤထီဒါဝဲဒၣ်ဒီး Russia န့ၣ်လီၤ. အဝဲန့ၣ်ဒီးဖဲန့ၣ် Zelensky ကတိၤစံးဘျုးစံးဖှိၣ်ဝဲဒၣ် France ကီၢ်ခိၣ်ဒိၣ်မးလၢခီပညီအဝဲအတၢ်ပာ်သးတဆီတလဲဘၣ် လဲၤအိၣ်သကိးဝဲဒၣ်တရူးဟဲက့ၤနာ်က့န့ၣ် လၢပှၤဂၤဖီခိၣ်န့ၣ် အဝဲဒ်သိးလၢအမဲရကၤဖီခိၣ်အီၤဒီး အတၢ်ပာ်သးဆီတလဲမ့ၢ်နီၤ ဒ်သိးလၢ France န့ၣ် အဝဲဒၣ် Germany အီၤဒီးတပာ်ဘၣ် အဝဲဒၣ် France မဟါကအုဒီး EU ခိၣ် လဲၤလီၤဟးအိၣ်သကိးဝဲဒၣ်တရူးဝံၤလီၢ်ခံန့ၣ် ဟဲက့ၤန့ၣ် အဝဲသ့ၣ်တၢ်ပာ်သးဆီတလဲလၢအမဲရကၤဖီခိၣ်မ့ၢ်နီၤ ဘၣ်ဆၣ်သနာ်က့မ့ၢ်လၢ Ukraine ဖီခိၣ်န့ၣ် ဖျါသးလၢအတၢ်ပာ်သးတဆီတလဲဘၣ်အဃိန့ၣ် Zelensky Ukraine ကီၢ်ခိၣ် ကတိၤစံးဘျုးစံးဖှိၣ်ဝဲဒၣ်ဒီးတၢ်ကဆဲးမၤစၢၤဝဲဒၣ်ဒ် အဝဲဒၣ်အညီနုၢ်အသိးဒီးတုၤလၢတၢ်ဒုးဝံၤတစုန့ၣ်လီၤ. အဝဲန့ၣ်ပနၢ်ဟူဘၣ်တခါ အဝဲန့ၣ်ပကလဲၤဝဲဒၣ်တၢ်ကစီၣ် အဂၤတခါလၢဘၣ်ဃးဒီးတရူးနီၤ ဒီပုၢ်ဝဲၢ်တရူး ပကတဲန့ၢ်လိာ်သးတရူးတစဲးဖိ တရူးန့ၣ် ခဲခဲအံၤ အဝဲ အိၣ်ဒံးတခါဒံးဒီး အဝဲတနံၤညါတၢ်ကစီၣ်ပာ်ဖျါဝဲဒၣ်တရူးအသုးခိၣ်ဖးဒိၣ် ပတဲတ့ၢ်မးလၢသုးခိၣ်အဒိၣ်ကတၢၢ်လၢတရူးအကီၢ်န့ၣ်မ့ၢ်နီၤ တၢ်တရူး ကိးလၢပှၤကညီကိးကဲလဲၣ်ဟး ကဲဝဲဒၣ် ပတဲတ့ၢ်မးလၢသုးခိၣ်ဖးဒိၣ်အဒိၣ်ကတၢၢ်လၢ ကီၢ်တရူးအခိၣ်ကတၢၢ်တဂၤန့ၣ်မ့ၢ်နီၤ လၢအထီၣ်သီခဲဂၤန့ၣ် အဝဲလဲၤထံၣ်လိာ်အသးဒီး အဝဲဒၣ် Putin အလဲၤထံၣ်သးဒီး Putin လၢတဲသကိးတၢ်နီၤ ဖဲန့ၣ်သုကထံၣ်ဝဲဒၣ် ဒီးတဲသကိးတၢ်န့ၣ် မ့ၢ်ဝဲဒၣ်ဒ်သိးဘၣ်ဃးလၢသုးတခီပၤလီၤ သုးဒီးတဲလၢသုးလီၤနီၤ ခီပညီ အဝဲသ့ၣ်ကဖီၣ်လိာ်စုကမၤဂ့ၤထီၣ်ဝဲဒၣ် အဃိန့ၣ် ဖျါရှဲရှဲလီၤမ့ၢ်နီၤ ဖျါရှဲရှဲလီၤ အဝဲသုထံၣ်ဝဲဒၣ်ဖဲနီၤ ဖျါရှဲရှဲလီၤ မ့ၢ်တရူးဒီးအဝဲဒၣ် Russia န့ၣ်န့ၣ် ကဲလဲၣ်ကဲလဲၣ်နာ်က့န့ၣ် စံးဘှါယ့မ့ၢ်ဂ့ၤ လၢသုးတခီပၤမ့ၢ်ဂ့ၤန့ၣ် အဝဲသ့ၣ်ဒုး အတၢ်ဆီတလဲတအိၣ်ဘၣ် အတၢ်သးဆီတလဲတအိၣ်ဘၣ် ခဲခဲအံၤန့ၣ် အဝဲဒၣ်သုးခိၣ်ဖးဒိၣ်လၢလဲၤအိၣ်သကိးဝဲဒၣ် Putin ဒီးဘၣ်ဃးလၢသုးတဖၣ်န့ၣ် အဝဲသ့ၣ် ကဆီတလဲ ကရှဲန့ၢ်လိာ်သးတၢ်ဂ့ၢ်တၢ်ကျိၤဘၣ်ဃးလၢသုးတပၤ ကမၤဂ့ၤထီၣ် ဒီးတဲဝဲဒၣ်တရူးဒီး Russia န့ၣ် စးထီၣ်လၢတၢ်ဒုးခုၣ်လံၤလံၤဝံၤအလီၢ်ခံဒီးတုၤလၢခဲခဲန့ၣ် ဘၣ်ဃးလၢသုးလၢသံၣ်တခီပၤန့ၣ် အဝဲသ့ၣ်တၢ်ရ့လိာ်သးတၢ်ဖီၣ်လိာ်စုန့ၣ် ဃူဒိၣ်မး ဒီးတဟးဂီၤနီတဘျီဘၣ်ဒီးဂ့ၤဒိၣ်မးဒီး ကမၤဂ့ၤဒိၣ်ထီၣ် defense minister နီၤ Chinese defense minister န့ၣ် တဲလၢပှၤကညီကျိာ်တဲတဘၣ်ဘၣ်ဃးလၢသုးတပၤမ့ၢ်နီၤ အဝဲသုး ခါန့ၣ် အဝဲအမံၤဝဲဒၣ်လၢ Li Shangfu နီၤ Li Shangfu အကဲဝဲဒၣ်တရူးကျိာ် ဒီးဖဲန့ၣ် ခီပညီအဲၣ်ဒိးပာ်ဖျါဝဲဒၣ်လၢဟီၣ်ခိၣ်ဒီတဘျီနီၤ ဒ်လဲၣ်ဂ့ၤဒ်လဲၣ်ဂ့ၤနီၤ တရူးဒီး အဝဲဒၣ် Russia န့ၣ် အဝဲတၢ်မၤသကိးလၢစံးဘှါယ့မ့ၢ်ဂ့ၤ လၢကဲလၢသုးတကပၤမ့ၢ်ဂ့ၤနီၤ အဝဲသ့ၣ်မၤသကိးတၢ်ဒီးကမၤဂ့ၤထီၣ်ဒံးဝဲဒၣ်ဆူမဲာ်ညါဆူမဲာ်ညါန့ၣ်လီၤ. ဘၣ်မနုၤအဃိလဲၣ် မ့ၢ်တဲတရူးဒီးအဝဲ Russia အဒုၣ်အဒါဒုဒီး ပတဲတ့ၢ်မးလၢကီၢ်မုၢ်နုာ်ဒ်သိးသိးလီၤနီၤ အဃိန့ၣ်ဒီး အဝဲကဘၣ်ဖီၣ်လီၤစုလီၤ. တခါ ဘၣ်နီၤ အဂၤတမံၤလၢတၢ်ကစီၣ်ပိာ်ထွဲထီၣ်လၢ တရူးကဒီးနီၤ တရူးန့ၣ် တဲဝဲဒၣ်ခဲကဲန့ၣ် ထုးထီၣ်ဝဲဒၣ် Xi Jinping နီၤ Xi Jinping အဝဲအံၤဖျါထီၣ်ဝဲဒၣ်လံအသုးနီၤ Xi Jinping န့ၣ် ခဲခဲန့ၣ် တရူးကီၢ်န့ၣ် ထုးထီၣ်ဝဲဒၣ်တၢ်သိၣ်တၢ်သီအသီတဘ့ၣ်နီၤ အဝဲတၢ်သိၣ်တၢ်သီအသီတဘ့ၣ်န့ၣ်နီၤ ကစးထီၣ်သူဝဲဒၣ်ခဲကတလါလါမ့ၤတသီ န့ၣ် ကစးထီၣ်ဝဲဒၣ်န့ၣ်လီၤ. အဝဲန့ၣ် အဝဲဒၣ် South China Morning Post တၢ်ကစီၣ်ပာ်ဖျါဝဲဒၣ်နီၤ လၢတရူးတၢ်ကစီၣ်ပာ်ဖျါဝဲဒၣ်လၢ South China Morning Post တဲဖျါဝဲဒၣ် ဒီးအသုးတဖုန့ၣ် ကိးဝဲဒၣ်မံၤလၢ PLA နီၤ သုးတဖုန့ၣ်ကိးဝဲဒၣ်လၢ PLA န့ၣ်လီၤ. ဘၣ်မနုၤဃိလၢအဝဲဒၣ် အဘၣ်ဒုးအိၣ်ထီၣ်ဝဲဒၣ်အသုးတဖုအံၤ ဒီးအဝဲဒၣ်ကဘၣ်စးထီၣ်မၤဝဲဒၣ်လဲၣ်နီၤ တၢ်သိၣ်တၢ်သီ အကဖီၣ်ဝဲဒၣ်လၢတၢ်သိၣ်တၢ်သီခဲလၢာ်လီၤမ့ၢ်နီၤ အဝဲဒၣ် စံၣ်ဖျိးတန့ၢ်ဘၣ် ပှၤလၢစံၣ်ဖျိးဒီးပှၤလၢအမ့ၢ်တဟဲဘၣ်န့ၣ် အဝဲတၢ်ကစံၣ်ညီၣ်အီၤဒ်သိးလၢ တၢ်ပာ်လီၤဃာ်ဝဲဒၣ်တၢ်သိၣ်တၢ်သီအသိးန့ၣ်လီၤ. PLA သုးတဖုန့ၣ် ကမ့ၢ်ဝဲဒၣ်သုးလီၤဆီ သုး special လီၤနီၤ သုးလၢအဂ့ၤဒိၣ်မးအဖျဲးဒိၣ်မး ဒီးတၢ်ကထၢန့ၢ်ဝဲဒၣ်သုးလၢအလီၢ်လံၤသ့ၣ်တဖၣ်န့ၣ် တနီၤအသီတနီၤ sorry သုးလၢအဝဲပကတဲအလီၢ်လံၤတနီၤ အသီတနီၤ သုးလၢအစက့အိၣ်ပာ်လံ တၢ်လဲၤခီဖျိအိၣ်ပာ်လံ ပှၤကထၢန့ၢ်ဝဲဒၣ်ဖျဲးလီၤ ကဖျိထီၣ်ဝဲဒၣ် science ဖျိထီၣ်ဝဲဒၣ် engineer နီၤ တမ့ၢ်ဝဲဒၣ်လၢအမံစူၤမံခ့လၢအဝဲဒၣ် အထီၣ်သီ သုးမုၢ်ဆ့ၣ်မုၢ်ဂီၤတမ့ၢ်ဘၣ်နီၤ သုးတရၢကဘၣ်မ့ၢ်သုးလၢအကကနးနးလီၤ ဒီးကထၢဖှိၣ်ဝဲဒၣ် မ့ၢ်ဘၣ်မနုၤအဃိလၢအဘၣ်မၤဝဲဒၣ်ဒ်လဲၣ်န့ၣ် ဒ်သိးပတဲန့ၣ် တရူးန့ၣ် အဝဲ အသးပ့ၤနီၣ်ဘၣ်အသးတပျၢ်လံက့ၤလၢခီဖျိသးလၢအဝဲအကီၢ်န့ၣ် တၢ်မုာ်တၢ်ခုၣ်လီၤ မ့ၢ်တဲန့ၣ်နီၤ တၢ်မုာ်တၢ်ခုၣ်ထီၣ်န့ၣ် ဖးယံာ်လံ ဖးတပျၢ်လံမ့ၢ်ဒီး ဘၣ်ဃးလၢသုးလၢသံၣ်တခီပၤန့ၣ် အဝဲ အတဟူးဂဲၤဝဲအါဘၣ် တ improve တမၤဂ့ၤထီၣ်ဝဲအါဘၣ်မ့ၢ်နီၤ ဒီးခဲခဲဒီးခီဖျိသးလၢတၢ်ဆီၣ်သနံးအီၤနီၤ pressure ဟဲဘၣ်အီၤလၢကီၢ်မုၢ်နုာ်ဒ်သိးပတဲတ့ၢ်မး အမဲရကၤ ဒီးအဝဲဒၣ် Taiwan တၢ်ဂ့ၢ်ဖဲ Indo-Pacific ကစူၤသ့ၣ်မတၤသ့ၣ်န့ၣ် အဝဲဆူၣ်ထီၣ်ဆူၣ်ထီၣ်အဃိန့ၣ် အဝဲလီၤဂာ်ဒ်သိးလၢအဖုသံၣ်နီၣ်ထီၣ်က့ၤအသးခဲအံၤနီၤ တရူးန့ၣ် အဝဲသုးတအိၣ်ပာ်မ့ၢ်န့ၣ် ဒ်သိးပတဲန့ၣ် သုးဒၣ်လၢအပူၤကွံာ်အိၣ်ပာ်ထီၣ် လၢအညီနုၢ်တရူးန့ၣ် ဘၣ်ဆၣ်သနာ်က့ခဲန့ၣ် ကမၤဝဲဒၣ်သုးလၢအဂ့ၤကတၢၢ်တဖု သုးလၢအလီၤဆီတဖု တၢ်က train အီၤကကနးနးနီၤ သုးတဖုန့ၣ် အဒိတၢ်ဒုးမ့ၢ်အိၣ်ထီၣ်ဝဲဒၣ်သပှၢ်ကတၢၢ်လၢ အဝဲဒၣ်အဒုၣ်အဒါဟဲဒုးအီၤမ့ၢ်ဂ့ၤ တၢ်ဒုးမ့ၢ်အိၣ်ထီၣ်တပူၤပူၤမ့ၢ်ဂ့ၤနီၤ မ့ၢ်ဘၣ်ဒုးတၢ်န့ၣ် ကကိးထီၣ်ဆိကတၢၢ်ဝဲဒၣ်သုးတဖုန့ၣ်လီၤ. သုးလၢကိးဝဲဒၣ် PLA တဖုအံၤ PLA တဖုအံၤ ကဘၣ်ဟဲဝဲဒၣ် လၢတၢ်မဲာ်ညါန့ၣ်လီၤနီၤ မ့ၢ်တဟဲဘၣ်တရၢန့ၣ်ဟီဒီး ဒ်သိးပတဲန့ၣ် တၢ်ကဟ့ၣ်အီၤတၢ်စံၣ်ညီၣ်တၢ်ကမၤအီၤဒ်သိးလၢ တၢ်သိၣ်တၢ်သီအတၢ်န့ၣ်လီၤ. အဃိန့ၣ် အဝဲဒုးအိၣ်ထီၣ်ဝဲဒၣ်သုးတဖုအံၤလၢ ပတဲတမးသုးလၢကတီၤသးလၢဂ့ၢ်ဂီၢ်အူဧါ သုးလၢ get ready ဒီးသုးတဖုအံၤန့ၣ် မ့ၢ်ဝဲဒၣ်သုးလၢအဖျဲးဒိၣ်မး တမ့ၢ်သုးလၢအမံစူၤမံခံတရၢန့ၣ်ဘၣ် ဒ်သိးပတဲန့ၣ် သုးလၢတၢ်ဟံးန့ၢ်အီၤလၢအ skill လၢပှဲၤအိၣ်ဒီးအကံၢ်အစီ ကဘၣ်ဖျိကၠိ university မနုၤမတၤမ့ၢ်နီၤ ပမ့ၢ်တဲလၢအဖျဲးလံဘျီန့ၣ် အဃိန့ၣ် ကဘၣ်မ့ၢ်ထဲပှၤဖျဲးလီၤသုးလီၤဆီတဖုန့ၣ် ကသူဝဲဒၣ်လၢဆူမဲာ်ညါလၢဒ်သိးပတဲန့ၣ် ဖုသံၣ်နီၣ်ဘၣ်သးခဲအံၤ တၢ်ဒုးမ့ၢ်ကဲထီၣ်ဝဲဒၣ်ဒီး Taiwan မ့ၢ်ဂ့ၤ တၢ်ဒုးမ့ၢ်ကဲထီၣ်ဒီးအမဲရကၤမ့ၢ်ဂ့ၤ ပတဲဒၣ်ဒိၣ်မ့ၢ်နီၤ အဃိန့ၣ် သုးတဖုအံၤန့ၣ် အဝဲကအိၣ်ကတီၤသးဒီးတၢ်ကကိးထီၣ်လၢတၢ်မဲာ်ညါ ဆိကတၢၢ်လၢကဒုးတၢ်န့ၣ်လီၤ. အဃိန့ၣ် ညီနုၢ်န့ၣ် ဒ်သိးလၢပကွၢ်တၢ်ဂီၤမူမ့ၢ်ဂ့ၤ ပနၢ်ဟူဘၣ်တၢ်ကစီၣ်မ့ၢ်ဂ့ၤန့ၣ် အါတက့ၢ်သုးသ့ၣ်တဖၣ်န့ၣ် ပှၤမ့ၢ်ဒုးတၢ်စးထီၣ်န့ၣ် အါတက့ၢ်ပှၤသူဆိပှၤစၢၤသုးလၢ တမ့ၢ်လၢအဝဲ commando ဘၣ်န့ၣ် ပှၤပျဲလီၤပှၤစၢၤသုးလၢအကၢ် သုးလၢအကၢ်လဲၤလဲၤမ့ၢ်တန့ၢ်လၢပှၤမၤဆူၣ်ထီၣ်တကဲး ဘၣ်မနုၤလဲၣ်သုးန့ၣ် အိၣ်အမျိုးမျိုးဒ်သိးပတဲန့ၣ် အသုးလၢကီၢ်တဘ့ၣ်ဘ့ၣ်ကတီၤပာ်ဝဲန့ၣ် သုးလီၤဆီအသုးမနုၤအသုး သ့ၣ်ညါအိၣ်မျိုးမျိုးန့ၣ် အဃိန့ၣ် အဝဲကမၤဝဲဒၣ်တဆီတဆီလၢလၢခံတဆူၣ်ထီၣ်ဆူၣ်ထီၣ်မ့ၢ်နီၤ ဘၣ်ဆၣ်န့ၣ်မ့ၢ်တရူးန့ၣ် အဝဲသုးကိးဝဲဒၣ် PLA တဖုန့ၣ် တၢ်ဒုးမ့ၢ်အိၣ်ထီၣ်သပှၢ်ကတၢၢ်န့ၣ် အဝဲကကိးထီၣ်ဆိပာ်စၢၤဝဲဒၣ် ဆိကတၢၢ်သုးလၢအဖျဲးတဖုကဘၣ်လဲၤဆူတၢ်မဲာ်ညါ အဆိကတၢၢ်န့ၣ်လီၤ. PLA သုးခါအံၤဒီးပတဲန့ၣ် ကအိၣ်ဝဲဒၣ်ကလံၤမ့ၢ်ဂ့ၤ ထံမ့ၢ်ဂ့ၤ လၢခိမ့ၢ်ဂ့ၤ မနုၤမတၤမ့ၢ်နီၤ ကမၤလိဝဲကကနးနး ခီပညီ အဝဲဂဲၤဆၢထၢၣ်မ့ၢ်နီၤ ခဲခဲန့ၣ် အဝဲတရူးန့ၣ် အဖုသံၣ်နီၣ်ထီၣ်ဘၣ်အသး ဒ်သိးပတဲန့ၣ် ခီပညီ ဒ်သိးလၢသုတရှုံးဂီၢ်တၢ်ဒုးတဂ့ၤမ့ၢ်ဧါ ဖီခိၣ်န့ၣ် အဝဲကဘၣ်မၤဂ့ၤထီၣ်ဝဲဘၣ်မ့ၢ်နီၤ ကဘၣ်မၤဂ့ၤထီၣ်ဝဲဒၣ်န့ၣ်လီၤ. အဝဲန့ၣ်ပနၢ်ဟူဘၣ်လၢဘၣ်ဃးလၢတရူးတၢ်အိၣ်သးတစဲးဖိ ဒီးအဝဲ ဒီးတၢ်ဒုးတၢ်ယၤတၢ်ပိာ်ထွဲသ့ၣ်တဖၣ်လၢ Russia Ukraine တၢ်ဟူးတၢ်ဂဲၤသ့ၣ်တဖၣ်န့ၣ် တဆံးတက့ၢ်လၢတဟါညါအံၤန့ၣ်လီၤ. ဘၣ်သ့ၣ်သ့ၣ်လၢခဲကအုန့ၣ် ယကဟဲက့ၤတဲဝဲဒၣ်တၢ်ကစီၣ်အသီတဘိဒံး ဘၣ်ဃးဒီးတၢ်ဒုးလၢ Africa ကဲထီၣ်သးခံသီသၢသီတီၢ်ပူၤစ့ၢ်ကီး အဝဲဒၣ်ဟဲလီၤစ့ၢ်ကီးတၢ်ကစီၣ်ပူၤအါမး ပကတဲန့ၢ်လိာ်သးတၢ်ကစီၣ်လၢအသီတခါ ပကထံၣ်လိာ်သး ဟါလၢဂ့ၤနၤလၢဂ့ၤ ယကွၢ်ဒီး comment ဖဲဒီး လီၤတိၢ်လီၤဆီဒိၣ်ဘၣ် သဒံၣ်ယၣ်ဒဲးနီၤ သဒံၣ်ယၣ်ဒဲး Hi Canada World News အဃိန့ၣ် ပကထံၣ်လိာ်